နၤလၢအဂ့ၤကိးဂၤဒဲးနီၤ, ယပုၢ်ယဝဲၢ် ယမိၢ်ယပၢ်, ယပှၤကလုာ်ကညီဖိကျၢၢ်ဃံဒီဘ့ၣ်နီၤ. တနၤညါအံၤ ပဘၣ်စးဟ့ၣ်ယုၢ်က့ၤ ယပုၢ်ယဝဲၢ် ယမိၢ်ယပၢ် ကညီဖိကျၢၢ်ဃံဒီဘ့ၣ်တဘျီဒီးနီၤ. တၢ်တနွံခံနွံန့ၣ် ဆဲးကျိးယၤတအဲၣ်န့ၢ်ဘၣ်နီၤ, ယဟဲအိၣ်လၢတၢ်လီၢ်လၢ internet တအိၣ်ဘၣ်နီၤ. တနၤညါအံၤ ယဟဲထီၣ်လၢကစၢၢ်ခိၣ်နီၤ, ယဟဲထီၣ်ကစၢၢ်ခိၣ် ယအိၣ်လၢလၤကပီၤကျါဒီး ယဘၣ်စးတဲဘၣ်ယပုၢ်ယဝဲၢ်ကအံၤနီၤ. ပဝဲဒၣ်လၢအူကွဲၤဧိၤ ပကူးဘုပြးပြးလံနီၤ, ပကူးဘုဝံၤတလီၢ်လံဒီးပုၢ်ဝဲၢ်ဧၢ, ယၤန့ၣ် အိၣ်ဒီးခံလီၢ်ဒံးနီၤ, အိၣ်ဒီးဒီးမဲၢ်လီၤထၣ်ဝဲဒၣ်လၢ ယမၢဝဲဒၣ်တိၢ်တကူးဒံးဘၣ်, ဒီးလၢပၣ်ခးပူၤဖးလဲၢ်ကျိးတကူးဒံးဘၣ်, မ့ၢ်လၢအူဟဲထၣ်ဒီးပကူးဝံၤလံနီၤ. ယဘၣ်သးတဲဘၣ်ယမိၢ်ယပၢ်ယပုၢ်ယဝဲၢ်ကအံၤနီၤ, ကန့ၢ်နဆဲးကျိးယၤတတီၤညါတအဲၣ်န့ၢ်ဘၣ်, ယတၢ်တနွံတၢ်ခံနွံပူၤဒီး ယဘၣ်သးမၤဝံၤထီၣ်က့ၤဘုတဝံၤန့ၣ် မ့ၢ်ဝံၤပကဖးဖှိၣ်ထီၣ်ဘု, မ့ၢ်ဝံၤဒီးပကဘၣ်စၢၤလီၤလၢ သုးခိၣ်ဘီကၠီအိၣ်, ဒီးသုးခိၣ်နၢၤဒါအိၣ်, ဒီးလၢသုးက့တၢ, သုးက့ယဲၢ်, သုးက့ဃု, သုးက့နွံလၢအအိၣ်ဘူးတကျါနီၤ. လၢတၢ်န့ၣ်အဃိ ယဘၣ်သးတဲဘၣ်ယမိၢ်ယပၢ် ယပုၢ်ယဝဲၢ်နီၤ, မံၤတအဲၣ်န့ၢ်ဘၣ်နၤ, ထံၣ်ညါအံၤဆိကမိၣ်ဒီး ပှၤသုးဖိလၢ သုးက့နွံဘ့ၣ်အပူၤအတၢ်မၤ, ဟ့ၣ်လီၤစး, ဒီးဒီးကီၢ်သူလ့ၤအမံၤ, ဒီးဒီး DKBA, ဒီးဒီး PC လၢအဂဲၤထၢၣ်ဃူဃူလၢ ဖီၣ်လီၤက့ၤစု ဒီးပမၤန့ၢ်က့ၤပထံပကီၢ်ဒီးပတၢ်သဘျ့နီၤ. တၢ်န့ၣ်အဃိဒီပုၢ်ဒီဝဲၢ် ယဘၣ်စးဖးအံၤနၤတမံၤနီၤ, ယမံၤတအဲၣ်န့ၢ်ဘၣ်, ယၤယဆဲးကျိးယပုၢ်ယဝဲၢ်တအဲၣ်န့ၢ်ဘၣ်, ယဟဲအိၣ်တၢ်လီၢ်လီၤအံၤလၢ နကဆဲးကျိးယၤန့ၢ်လၢယကမၤဘုဝံၤမၤဟုဝံၤ, ဘျီယက့ၤအိၣ်လၢဟံၣ်လီၤနီၤ. လၢတၢ်န့ၣ်အဃိ ယဘၣ်သးနကွၢ်ထွဲယၤစဲးနီၤ. မ့ၢ်ခု สวัสดีครับ ခုပရလံနီၤ, ကစၢ်ယွၤဆိၣ်ဂ့ၤဆိၣ်ဝါနီၤ. မ့ၢ်စံးဘျုးဒီပုၢ်ဒီဝဲၢ်ကိးဂၤ ယကွၢ်တဖျါဘၣ်နီၤ, ယအိၣ်တၢ်ကျါအံၤ မ့ၢ်ဝံသးစူၤနီၤ, ဝံသးစူၤကွၢ်တဖျါတဝၢ်ဘၣ်နီၤ. ယအိၣ်လၢကစၢၢ်ခိၣ်ဒီး ယအိၣ်လၢတၢ်ဂၤတၢ်ကျိးပူၤနီၤ. ယဘၣ်သးယၤနဆဲးကျိးယၤတအဲၣ်န့ၢ်ဘၣ် ဒီးယမံၤတအဲၣ်န့ၢ်ဘၣ်, ဆိကမိၣ်ယပှၤကလုာ်ဒီးယပုၢ်ယဝဲၢ် ပှၤသုးဖိလၢမံၤလၢဟီၣ်ခိၣ် အီၣ်လၢဟီၣ်ခိၣ် အိၣ်လၢတၢ်ကိၢ် အိၣ်လၢတၢ်စူၤ တကျါန့ၣ်ဒီး ယဘၣ်သးလၢယပုၢ်ယဝဲၢ်ကျၢၢ်ဃံဒီဘ့ၣ် ကညီဖိလၢကီၢ်ကၠီၣ်တဲၣ်, ကညီဖိလၢကီၢ်ချၢ, ကညီဖိလၢကီၢ်သူလ့ၤ, ကညီဖိလၢပယီၤကီၢ်န့ၣ် ဆီၣ်ထွဲကွၢ်စၢၤ အံၤပှၤထံၣ်နီၤ, ဘၣ်ကူးစၢၤနၤက့ဧါ, ကရၢ်ခု ကရၢ်ခု, ဆ့ၣ်လၢနဟဲကွၢ်န့ၣ် ပကူးလံ, ပဘၣ်သးနဟဲကူးစၢၤပှၤက့နီၤ, ကူးတဝံၤဒံးဘၣ်, နကူးညီမီၢ်အဂၤ 10 ဒုး ယဆိကမိၣ်လၢတဖးထီဖးတီၤဒံးဘၣ်နီၤ, ယပကူးဝံၤတလီၢ်ဒံးလီၤနီၤ, ပတၢ်အိၣ်ခံလီၢ်ဒံးနီၤ ခုနီၤ, နဟဲဒီး အ့ၣ်နီၤခုဒီးထွံၣ်သးန့ၣ်တဂ့ၤနီၤ, အိၣ်လၢယူရိးဒုး နဟဲအိၣ်ပှၤဒုးညီဘၣ်, စံးနီၣ်ပှၤလၢတၢ်ထုကဖၣ်နီၤ, တၢ်လၢယဘၣ်ကိၢ်ဒိၣ်ကတၢၢ်မ့ၢ်ဝဲဒၣ် ယဘၣ်သးယပုၢ်ယဝဲၢ် ယမိၢ်ယပၢ်ဒီး တၢ်ဂၤဟု ကၢ်လီၤ နီၣ်ဘၣ်စၢၤယၤ သုးက့တၢ သုးက့ခံ သုးက့သၢ သုးက့လွံၢ် သုးက့ယဲၢ် သုးက့ဃု သုးက့နွံ တၢ်ဂၤလၢအိၣ်လၢတၢ်ဒုးပူၤနီၤ, ဘၣ်ဃးဒီးတၢ်အီၣ်တၢ်အီ ဖုဘီတဲပှၤလံ, တဲဝဲဒၣ် ဘီကဆူတိၢ်မ့ၢ်ဒိၣ်န့ၣ် ပဆဲးတၢ်နုာ်ယီၤလီၤနီၤ, ပတဲဖုဒီး မ့ၢ်အခီဘၣ်မၤကၢ်လီၤ ကျဲပှၤဘုဘ့ၣ်ဟုစးတၢ်အီၣ်တၢ်အီန့ၣ် အဂၤဖးပကဂဲၤပျုၢ်အံၤန့ၣ်ထံန့ၣ်ကီၢ်နီၤ, လၢတၢ်န့ၣ်အဃိ ယဆိကမိၣ်လၢဒီး ယဲဒၣ်နဆဲးကျိးယၤတအဲၣ်န့ၢ်ဘၣ်, ယအိၣ်တၢ်ကျါအံၤဒီး ယဘၣ်သးလၢယပုၢ်ယဝဲၢ်လၢကီၢ်ချၢမ့ၢ်ဂ့ၤ, လၢကီၢ်ကၠီၣ်တဲၣ်မ့ၢ်ဂ့ၤ, လၢကီၢ်သူလ့ၤမ့ၢ်ဂ့ၤ, လၢကီၢ်ပယီၤမ့ၢ်ဂ့ၤ, ကယဲၢ်ကညီဖိအိၣ်ကျၢၢ်ဃံဒီဘ့ၣ်န့ၣ်ဒီး ဝံသးစူၤနီၤ ဆဲးကျိး ဒ်သိးသုးခိၣ်သုးက့လွံၢ်, သုးခိၣ်သုးနၢ်, ခဲခဲဒီးသုးခိၣ်အဲၣ်ခွံလၢသုးက့လွံၢ်နီၤ, အဝဲဒၣ်န့ၣ် တၢ်ဂၤဟုယဆဲးကျိးလိာ်သးတန့ၢ်ဘၣ်, မ့ၢ်လီၤပှၤလၢအကစၢၤလီၤစ့လၢယစုပူၤတကျါန့ၣ် ယမၤစၢၤဃီထံဃီလၢ သုးခိၣ်တၢ်ဂၤ အဲၣ်ခွံအတၢ်ဖိမုၣ်ပှၢ်စုပူၤဒီး ယဟ့ၣ်လီၤဘဲခါ မၤစ့နုာ်လီၤတနုာ်လီၤ နုာ်လီၤလၢလံဧါ ယတသ့ၣ်ညါဒံးဘၣ်နီၤ, လၢတၢ်န့ၣ်အဃိ ယဟဲထီၣ်လၢကစၢၢ်ခိၣ် ယဟဲ ไลฟ์สด လၢယဘၣ်သး ဟ့ၣ်ယုၢ်ယပုၢ်ယဝဲၢ် ယမိၢ်ယပၢ်ဒီး သုးခိၣ်အဲၣ်ခွံ ဒီးအပှၤ တဘျုးကယၤညါ ဟဲဃဲဒီးပဖုတၢ်မုၢ်လၢ် ဒီးအပှၤ တဘျုးကယၤညါ, သုးက့လွံၢ်န့ၣ် ကဲကီၢ်သူလ့ၤအသးခိၣ်မ့ၢ်ဒ်သိးယတဲနီၤ, လၢတၢ်န့ၣ်အဃိန့ၣ်ဒီး ဒီပုၢ်ဒီဝဲၢ်နဆဲးကျိးယၤ ပှၤသုးမုၢ်သံၣ်ဘိဒ်သိးလၢကအီၣ်ကုးအီပှဲၤဝဲန့ၣ် တၢ်ဂံၢ်တၢ်ဘါကအိၣ်နီၤ, ဟဲဃဲဒီးဟးက့ၤထီၣ်ဒီးလၢသုးက့ဃု, လၢညါပနၢ်ဟူဝဲပ hero စှၤဂၤလီၤန့ၣ်, ကနံၣ်ပ hero အါထီၣ် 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 ပှၢ်ယကွၢ်, ကနံၣ်န့ၣ်ပှၤလဲၤကူးဘုန့ၣ်န့ၣ်, ဒီဒီနံၣ်န့ၣ် ပှၤတတဲာ်ကီၢ်ကးတၢ်ဂၤဖးဘၣ်နၤ, ဒီဒီနံၣ်န့ၣ် ပှၤပှ့ၤထီၣ်ညီဘိၣ်ကၠီသဲးအဂ့ၢ်, ဘိၣ်စ့ဝါအဂ့ၢ်, ဘိၣ်ဒးဘီအဂ့ၢ်, ဘိၣ်မူဂ့ၤအဂ့ၢ်, ဘိၣ်အဲၣ်ခွံအဂ့ၢ်, ဘိၣ်သၣ်လိၤအဂ့ၢ်, ပှၢ်နီၤ, ယကနၣ်ဖးမုာ်ယၤနီၤ, ဒီးပှၤခိၣ်ပှၤနၢ်ဒူၣ်ဒီး အဝဲဒၣ်ဒီး အိၣ်ဘူးလၢသးဒီးတၢ်ကစီၣ်, တၢ်ကစီၣ်ပၢၢ်ထီၣ်ဒီး ပှၤလၢအပုၢ်ဝဲၢ်မိၢ်ပၢ်လၢကၠီၣ်တဲၣ်ကီၢ်ဆူညါအဂ့ၤမး, မ့ၢ်လီၤဒီပုၢ်ဝဲၢ် မီၢ်တကးတဘ့ၣ်န့ၣ်န့ၣ် အပၢၢ်ထီၣ်လၢအဂ့ၤ နကွၢ်ဖျါဂ့ၤအီၤ, လၢအပူၤန့ၣ်အိၣ်ကိးသူဂီၤ တပၢၢ်ထီၣ်ဒံးဘၣ်နီၤ, လၢတၢ်န့ၣ်အဃိ သုးက့တၢ သုးက့ခံ သုးက့သၢ သုးက့လွံၢ် သုးက့ယဲၢ် သုးက့ဃု သုးက့နွံ, ကီၢ်ထူလ့အမံၣ်မ့ၢ်ဂ့ၤ DKBA မ့ၢ်ဂ့ၤ PC မ့ၢ်ဂ့ၤ, အိၣ်ဂီၤလၢတဖျါထီၣ်ဒံးဘၣ်နီၤ, ဟ့ၣ်လီၤသးလၢ ကီၢ်မံၤကီၢ်ဂဲၤ တူၢ်စူၤတူၢ်ဆါသးလၢ ကီၢ်သူလ့ၤတဘ့ၣ်အဂီၢ်နီၤ, လၢတၢ်န့ၣ်အဃိ ယဘၣ်သးတဲဟဲက့ၤ ယပုၢ်ယဝဲၢ်တၢ်တနွံတၢ်တခံနွံပူၤ, ပကကူးဘုနီၤ ဘၣ်ပကူးဘုပြးပြးလီၤနီၤ, ယနၢ်ဟူလၢမဟါန့ၣ် လၢကစၢၢ်ကလိလၢဘုဃုာ်န့ၣ် ကိးဝဲဝံၤတနီၤလံ, ဆဲးကျိးယၤတဲကရၢဒိၣ် ဘူၣ်လဲၤလီၤစၢၤယၤ ယတဲယၤ ဆဲးကျိးယၤတညီဒံးဘၣ်နီၤ, နဘၣ်ဖးဖှိၣ်ဒံးဘၣ်, နမ့ၢ်ဖးဖှိၣ်ယဖးတညီဘၣ်နီၤ, တၢ်အါတၢ်ဂီၢ်နဖးတတီနီတပူၤဘၣ်, ခိးလၢပဖးတထံၣ်ဃီဒီးပလီၤစၢၤလၢသုးက့ယဲၢ်န့ၣ်, နံၣ်ညါဒီးသုးက့ယဲၢ်မ့ၢ်ပတဲမ့ၢ်အါခီန့ၣ်ဒီး ဝံသးစူၤနီၤ လၢပဝဲသုးက့ယဲၢ်တပၤဒီး ပတၢ်မ့ၢ်အါခီဒီး ပဆၢလီၤဒီးလၢပသုးက့ဃု လၢသုးက့နွံန့ၣ် လၢအဘူးဘူးကျါအံၤနီၤ, လၢတၢ်န့ၣ်အဃိကနံၣ်န့ၣ် ယဘၣ်သးဘၣ်ကိၢ်ဘၣ်ဂီၤတၢ်ဒိၣ်ကတၢၢ်တိၢ်လီၤနီၤ, လီၤထဲပှၤဆဲးကျိးယၤတန့ၢ်ဘၣ် ယဆဲးကျိးပှၤတန့ၢ်ဘၣ်နီၤ, ယဘၣ်ဟဲထီၣ်လၢကစၢၢ်ခိၣ်ကၢအံၤလီၤ. လၢတၢ်န့ၣ်အဃိ ယဘၣ်သးတဲဘၣ်ယပုၢ်ယဝဲၢ်ယမိၢ်ယပၢ် လၢကီၢ်ချၢမ့ၢ်ဂ့ၤ လၢကီၢ်ကၠီၣ်တဲၣ်မ့ၢ်ဂ့ၤ လၢကီၢ်သူလ့ၤမ့ၢ်ဂ့ၤ လၢကီၢ်ပယီၤမ့ၢ်ဂ့ၤ, တၢ်အိၣ်ဖှိၣ်တဖုဘၣ်တဖု ဟဲဃဲၤဒီးလၢဖၠၣ်ဖျၢၣ်ဘၣ်ဖၠၣ်န့ၣ်နီၤ, တဂၤလၢပတၢ်စူၢ်တၢ်နာ် တဂၤလၢပတၢ်လိၣ်ဘၣ်ထးဘၣ် ပကိးဒီးကစၢ်ယွၤတၢ်ထံးတၢ်တီလၢ ကဟ့ၣ်က့ၤပထံပကီၢ်ဒီးပတၢ်သဘျ့ဒီး ဖၠၣ်မ့ၢ်ဂ့ၤ ကၠိဘါယွၤမ့ၢ်ဂ့ၤဒီး ပဘၣ်သးနစ့နီၣ်ပှၤကီၢ်သူလ့ၤ ပှၤသုးမုၢ်သံၣ်ဘိအတၢ်အီၣ်တၢ်အီဒီးအဘုဘ့ၣ်ဟုသးနီၤ, ယဘၣ်သးနဆဲးကျိးကတီၢ်ကတီၢ်, ဒီပုၢ်ဒီဝဲၢ်ဧၢ, ပှၤတဲယနၢ်ဟူတဲလၢကီၢ်ချၢကဘၣ်သးဟးက့ၤအိၣ်ဂီၢ်လၢကဖီထီၣ်သုး ယဘၣ်သးဟ့ၣ်တၢ်ဆိကမိၣ်လၢယဖိမုၣ်ဖိခွါ လၢထံကစၢ်ကီၢ်ကစၢ်ကီၢ်သူလ့ၤကစၢ်ဒူၣ်န့ၣ်သးန့ၣ်, တၢ်ပဝဲဒၣ်ဒီးတစိၤလဲၤတစိၤဟဲလီၤ ပနံၣ် 50 60 ဘျီဒီး တစိၤလဲၤတစိၤဟဲလီၤနီၤ. လၢတၢ်န့ၣ်အဃိဒီး ယဘၣ်သးတဲဘၣ်ယဖိမုၣ်ဖိခွါလၢကူၣ်ဘၣ်ကူၣ်သ့ဖျိဒိၣ်ဖျိထီကျါန့ၣ် လၢ ဖံးလိမၤလိတၢ်ဒ်ကျါန့ၣ်န့ၣ် ယဆိကမိၣ်လၢဟးက့ၤတဘၣ်ဆိဖိမုၣ်ဖိခွါ မၤလိတၢ်မ့ၢ်ထီဒ်သိးပကချုးပှၤခံ လၢအတၢ်ဖံးတၢ်မၤဂ့ၤတကျါန့ၣ်ဒီး ဟးက့ၤဒံးဘၣ်ဆိမး, စၢၤပှၤလၢတၢ်အီၣ်တၢ်အီပှ့ၤလၢ သုးအတၢ်လိၣ်ဘၣ်ထးဘၣ်ဂ့ၢ်, ဃဲၤဒီးသုးအတၢ်ဖံးတၢ်မၤဃၢၤဃီၣ်, ဃဲၤလၢပှၤဂီၢ်မုၢ်န့ၣ်ဒီး လၢပှၤသုးဖိအတၢ်အီၣ်တၢ်အီဘုဘ့ၣ်ဟုသးညါဒၢးမိၢ်ဂ့ၢ်န့ၣ် ပကဟိးထီၣ်ပြီပြီန့ၣ် ပကကွၢ်န့ၢ်အဒ်ဒိးဒစိ Ukraine န့ၣ်န့ၣ် ဟိးထီၣ်ပြီ ဖီမုၢ်ဟိးထီၣ်ဖီခွါ ဟိးထီၣ်ပှၤသးပှၢ် ဟိးထီၣ်ဖိသၣ်ဟိး ဟိးထီၣ် လၢတၢ်န့ၣ်အဃိပဝဲပကဟိးထီၣ်ကန့ၣ်နီၤ, တမ့ၢ်လၢပကွၢ်တိၢ်ကွၢ်ထီလီၤပသးဘၣ်နီၤ. တၢ်လၢအပူၤက့ၤဒီးတမံၤဂ့ၤတမံၤဂ့ၤဒီး ပပျၢ်လီၤပတၢ်ဂံၢ်စၢ်ဘါစၢ်, တၢ်လၢအပူၤက့ၤဒီးပပျၢ်လီၤပတၢ်သရူးသမါ, ဟဲဃဲၤဒီးပကခးလဲၤဆူညါတုၤလၢပပှၤကလုာ်ဒီးကဆဲးထၢၣ်ဝဲလၢခိၣ်လၢဃံတဘ့ၣ်ဒီး ဃံဃံလၤလၤ ထံသိးတုၤသိးဒီးပှၤခိၣ်ကျၢၢ်ဃံ, ဖိမုၣ်ဖိခွါအိၣ်ဒီးတၢ်မံမီၢ်တၢ်မုၢ်လၢ်, ပှဲၤဒီးတၢ်နံၤကမှံန့ၣ်လီၤ. မဟါတနံၤဒီး birthday နီၤ လၢယအိၣ်ဖျဲၣ်ထီၣ်မုၢ်နံၤဒီး ယဖိမုၣ်ဖိခွါ ကတိၤတၢ်တဂၤတဂၤဒီး ယကွၢ်ဒီး ယမူယဒါဝံၤဒီးယမၢလၢယဖိမုၣ်ဖိခွါအဂီၢ်, အိၣ်က့ၤလၢယပှၤကလုာ်အဂီၢ်လီၤ. လၢတၢ်န့ၣ်အဃိလၢပပှၤကလုာ်အဂီၢ် ဒီပုၢ်ဒီဝဲၢ်ဧၢ, ပမ့ၢ်အိၣ်ဃိဒိသ့မး မ့ၢ်အိၣ်ဒီးအိၣ်, ပှၤမ့ၢ်အိၣ်ဒီးအိၣ်ဘၣ်နီၤ, တဘၣ်ဃးယၤဘၣ် ယတဘၣ်ဃးဝဲ, ပမ့ၢ်ဆိကမိၣ်ကန့ၣ်သ့လီၤ. မ့ၢ်လီၤဒီး ဒီပုၢ်ဒီဝဲၢ်ဧၢ, ပကဲထီၣ်ပှၤတစိၤတဂၤန့ၣ် တၢ်လၢအဟးဂီၤ တၢ်လၢအလီၤမၢ်ဒိၣ်ကတၢၢ်န့ၣ် အိၣ်မူလၢအဲၣ်လီၤသး အိၣ်မူလၢအကစၢ်ဂီၢ်တခါဒီးသံဝဲ, အန့ၣ်မ့ၢ်တၢ်လီၤမၢ်ဒိၣ်ကတၢၢ်လၢပှၤကညီတဂၤခိၣ်လၢဃံလီၤ, ပှၤဟီၣ်ခိၣ်ဖိတဂၤခိၣ်လၢဃံလီၤ. လၢတၢ်န့ၣ်အဃိဒီး လၢကနံၣ်န့ၣ် ပအိၣ်မူလၢပကစၢ်ဂီၢ်တသ့ဒံးဘၣ်, ပပှၤကလုာ်အိၣ်ဒီးမဲာ်ထံမဲာ်နိ ဖိမုၣ်ဖိခွါ အိၣ်ခိးလီၤတၢ်မုၢ်လၢ်တၢ်ဃံတၢ်လၤ, လၢတၢ်န့ၣ်အဃိ ယဘၣ်သးတဲဘၣ်က့ၤ ယမိၢ်ယပၢ်ယပုၢ်ယဝဲၢ်ဒီး ခူဃူလၢပတၢ်မၤနၢၤနီၤ. တၢ်တမံၤဒ်သိးယဆဲးကျိးနၤမုၢ်ခီန့ၣ်, ဆဲးကျိးယၤသုးက့နွံဘ့ၣ် အတၢ်လိၣ်ဘၣ်ထးဘၣ်ဘုဘ့ၣ်ဟုသးတၢ်အီၣ်တၢ်ဂီၤ မူဂ့ၢ်ညါဒၢး, အဒိၣ်ကတၢၢ်မ့ၢ်ဝဲဒၣ်ကတူၢ်သလးလၢပှၤအိၣ်လၢတၢ်မဲာ်ညါန့ၣ် လံာ်စီဆှံက့ယဲၢ်န့ၣ် ကုၢ်ဒီးကိးမုၢ်နံၤလီၤ. သုးက့သၢ သုးက့တၢန့ၣ် ယနၢ်ဟူတဲကိးမုၢ်နံၤလီၤ. မ့မ့ၢ်သုးက့ဃုန့ၣ် အိၣ်ဘူးဒီးပှၤပိာ်ဖးသးဒီးပနၢ်ဟူကိးမုၢ်နံၤလီၤ. လၢတၢ်န့ၣ်အဃိ ယဘၣ်သးယမိၢ်ယပၢ် ယပုၢ်ယဝဲၢ် ယဖိမုၣ်ဖိခွါ ပှၤခိၣ်ပှၤနၢ် ပှၤမံၤပှၤပှၢ် တၢ်အိၣ်ဖှိၣ်စူၢ်က့ၤစးပှၢ်ဒီး ဆ့ကျိးယၤ သုးခိၣ်ဘိကၠီစဲၣ် မၤတၢ်အီၣ်တၢ်အီအိၣ်ဒံးဧါ, ဘိနဒါ, သုးခိၣ်ဘိနဒါ တၢ်အီၣ်တၢ်အီအိၣ်ဒံးဧါ, သုးခိၣ်အဲၣ်စ့ဝါ, သုးခိၣ်စၢ်လိ, သုးခိၣ်ဒးဘီ, သုးခိၣ်မူဂ့ၤ, သုးခိၣ်အဲၣ်ခွံနီၤ, ဆ့ကျိးယၤပှၤလၢအအိၣ်လၢတၢ်မဲာ်ညါကတူၢ်သလးန့ၣ်မး, တၢ်အီၣ်တၢ်အီမူဂ့ၢ်အံသၣ် ဒ်ပီညၣ်ဖိညၣ်ဒၢးအိၣ်ဒံးဧါ, ဒီးဘၣ်ဒီးလၢ ယမ့ၢ်နၢ်ဟူဘၣ်ကအံၤ ယမ့ၢ်ဘၣ်ဘၣ်သ့ၣ်ညါယပုၢ်ယဝဲၢ်ကဒီး ယကမံၤမုာ် ယကမံၤဂ့ၤလီၤနီၤ. လၢတၢ်န့ၣ်အဃိတဂၤလၢလီၢ်တဂၤလၢအလီၢ်န့ၣ် ယၤယကူးဘုဝံၤတလီၢ်လံ အိၣ်ခံလီၢ်ဒံး, ကူးဘုမ့ၢ်ဝံၤဒီးခံလီၢ်ဘျီဒီး မ့ၢ်က့ၤအိၣ်က့ၤလၢဟံၣ်န့ၣ်ဒီး ယဆိကမိၣ်လၢ တၢ်ဂၤပကဆဲးကျိးလၢကသးန့ၣ်လီၤနီၤ. မ့ၢ်လီၤကနံၣ်န့ၣ် ဟုစးဟဲအိၣ်ဒီးဖဲကၠိဘါယွၤန့ၣ် ကပှဲၤဒီးတကးယဲနီၤ. တၢ်အိၣ်ဖှိၣ်လၢမဲာ်လီၤထးဝဲဒၣ်နီၤ, လၢပိာ်လိၤဟဲဝီ ဒီးပိာ်လိၤတွ့သီ ဟဲဖးဖှိၣ်ဝဲဒၣ်ဖဲတၢ်ဂၤကၠိဘါယွၤန့ၣ်နီၤ. ယဆိကမိၣ်အံၤကျါန့ၣ်ဒီး တုၤလၢယက့ၤခီယကကျဲၤနီၤ, ဒီးမတၤလဲၤကလဲၤဆှၢ ပှၤဟဲဆှၢမ့ၢ်အိၣ်နီတဂၤဘၣ် ယဆိကမိၣ်လၢ တၢ်တကျါယကဆှၢလီၤက့ၤသုးခိၣ် တၢ်ဂၤဟုလၢကဲဒီးတပူၤဒ်ယဖိခွါယဖိဒိၣ် လၤကပီၤဘၣ်ကါ ယကွၢ်တၢ်န့ၣ်နီၤ. မ့ၢ်လီၤတမံၤဂ့ၤတမံၤဂ့ၤဒီး ယကဂဲၤပျုၢ်က့ၤတၢ်ဖံးတၢ်မၤတုၤဝံၤမးဒီး ယကက့ၤလီၤက့ၤ. လၢတၢ်န့ၣ်အဃိကနံၣ် ယဘၣ်သးဒီပုၢ်ဒီဝဲၢ်န့ၣ် ကွၢ်ထီၣ်ကွၢ်လၤနီၤ, ကွၢ်ထီၣ်လၤလၢကစၢၢ်ခိၣ်နီၤ. အံၤန့ၣ်ယအိၣ်လၢဆံကျါပူၤလၢ macadamia farm နီၤ, အံၤတၢ်သူတၢ်သၣ်နီၤ, အံၤယအိၣ်လၢမိၢ်ဂ့ၢ်ကျါနီၤ, အံၤမိၢ်ဂ့ၢ်ကျါလၢ မိၢ်ဂ့ၢ်မံၤလံနီၤ. အိၣ်လၢပကဘၣ်ဆိးကဒီးမိၢ်ဂ့ၢ်လီၤနီၤ, ဆိးတကိးဆံးကဲ ဆိးမိၢ်ဂ့ၢ်ကဲနီၤ. လၢတၢ်န့ၣ်အဃိ ပမၤတၢ်ခဲလၢာ်ဒီး ပသ့ၣ်နီၣ်က့ၤပပှၤကလုာ်အဂီၢ်န့ၣ်, လၢတၢ်န့ၣ်အဃိဒီပုၢ်ဒီဝဲၢ် ယဆိကမိၣ်လၢမ့ၢ်အိၣ်နီတမံၤလၢၤဘၣ်ဒီး ယကဘၣ်သးစံးဘျုးက့ၤဒီပုၢ်ဒီဝဲၢ်နီၤ, လၢအပူၤက့ၤဒီးဃူဃူလၢပှၤကီၢ်သူလ့ၤဂဲၤပှၤ KNU ပမိၢ်ပပၢ်ကရၢဖးဒိၣ်ဂဲၤပှၤထီၣ်ဘးနံၣ် 70 ဘျဲၣ်လံ, အိၣ်က့ၤလၢအဖိမုၣ်ဖိခွါကဘၣ်ဟူးထီၣ်က့ၤဒီးနဲၣ်, ခံဒူၣ်ဒူၣ်ဒီးသုးမုၢ်သံၣ်ဘိ ဂဲၤပျုၢ်ဂဲၤဆှးပှၤကီၢ်သူလ့ၤန့ၣ် လုၢ်ထီၣ်အသးသမူပှဲၤဂၤပတဲတသ့လၢၤဘၣ်. သုးက့နွံဘ့ၣ်ကီၢ်သူလ့ၤတဘ့ၣ်အပူၤန့ၣ်န့ၣ် လုၢ်ထီၣ်အသးကျါန့ၣ် မ့ၢ်ဝဲဒၣ်ပအိၣ်ကမၣ်အီၤလီၤ. အဲၣ်ဘၢအီၤနီတဂၤတဂ့ၤ, ဘၣ်ဂၤကလီၤဘှံးလီၤတီၤလၢ မၤစၢၤဖးက့လံမး ဘၣ်တုၤဖီတီၢ်နီၢ်ခီၣ်လဲၣ်, တဟါညါယဘၣ်သးတဲနၤ လီၤဘှံးတသ့ဒံးဘၣ်. နီၢ်ဝါပှၤလၢအလုၢ်ထီၣ်သးသမူလီၤန့ၣ် အဝဲဒၣ်မၤဝဲဝံၤတၢ်လံ. ပဝဲဒၣ်ဒုးကီၢ်သူလ့ၤတန့ၢ်တၢ်သဘျ့ဒံးဘၣ်ဒုး ပအိၣ်ဘှံးတသ့ဒံးဘၣ်, ဒီးပလီၤဘှံးတသ့ဒံးဘၣ်. ယဘၣ်သးတဲယပုၢ်ယဝဲၢ်ဒ်န့ၣ်နီၤ, လၢတၢ်န့ၣ်အဃိ အိၣ်တမံၤဒီးနၤ, ယဘၣ်သးတဲက့ၤပှၤလၢအတဲပယီၤစ့လီၤန့ၣ် တဲက့ၤပယီၤန့ၣ် သုးမုၢ်သံၣ်ဘိလၢအအိၣ်ဒီးပယီၤလီၤန့ၣ် တၢ်ဃူတၢ်ဖိးအိၣ်တသ့လၢၤဘၣ်, ဟးက့ၤက့ၤလၢပှၤကညီအိၣ်န့ၣ်, တၢ်လၢ နမ့ၢ်ဘၣ်သးဂ့ၤ နအဲၣ်နဒူၣ်ဖိထၢဖိ နအဲၣ်နတၢ်အိၣ်မူဒ်န့ၣ် ဟးက့ၤမၤစၢၤက့ၤ က့ၤမၤစၢၤလၢပှၤကညီတခီနီၤ. ပဝဲဒၣ်န့ၣ် တမ့ၢ်ပလဲၤမၤနၢၤဒီးပှၤထံပှၤကီၢ်, တမ့ၢ်ပလဲၤအ့ၣ်လိာ်ဆိးက့ၤလဲၤညးန့ၢ်ပှၤဖိပှၤမါဘၣ်. ပှၤကညီကီၢ်စဲၣ်, ပှၤကညီကစၢ်ကီၢ်, လၢတၢ်န့ၣ်အဃိန့ၣ် တဲလၢမ့ၢ်အီၤလၢန့ၣ် တဲအီၤ မၢပှၤမ့ၢ်လဲၤမံဃုာ်ဒီးနမါန့ၣ် နအဲၣ်ကၢ်တဲအီၤ, မၢပှၤလဲၤမံဃုာ်ဒီးနဖိမုၣ်န့ၣ် နအဲၣ်ကၢ်တဲအီၤ. ပဝဲပကီၢ်သူလ့ၤကီၢ်လၢပဖံပဖုဟ့ၣ်ယိၣ်ဟ့ၣ်စးပှၤ, နကဟဲဂုာ်န့ၢ်ပတၢ် နကဟဲမၤန့ၢ်ပတၢ်န့ၣ်န့ၣ်, ပှၤအိၣ်တဂၤပှၤကဒုးဝဲဒၣ်နီၤ. လၢကနံၣ်န့ၣ် ပဟူးထီၣ်ပြီပြီ, နမ့ၢ်တဘျီၣ်အတဲအီၤ တပဘၣ်သးကွၢ်န့ၢ်က့ၤပကစၢ်ကီၢ်လီၤ. တမ့ၢ်ပလဲၤဂုာ်န့ၢ်ပှၤထံပှၤကီၢ် လဲၤမၤနၢၤအီၣ်ဃီန့ၢ်ပှၤနီတမံၤဘၣ်. တၢ်နံၣ် 70 ပမိၢ်ပပၢ်ဂဲၤပှၤမီၢ်အံၤ အိၣ်က့ၤဆူညါဃီဒီး ဖိမုၣ်ဖိခွါဖျိဒိၣ်ဖျိထီလဲၤလၢကီၢ်ကတၢၢ်ကီၢ်ချၢမီၢ်အံၤ, တၢ်ကူၣ်ဘၣ်ကူၣ်သ့မီၢ်အံၤ နဆိကမိၣ်လၢနကမၤလီၤမၢ်ပှၤကညီန့ၣ် ဆိကမိၣ်တဂ့ၤ. ယဘၣ်သးတဲဒီးလၢပှၤလၢအတဲပယီၤသ့န့ၣ် တဲမ့ၢ်အီၤလၢန့ၣ် ကနၣ်ဒီးပှၤထံၣ်နီၤ. လၢတၢ်န့ၣ်အဃိဒီး ယဘၣ်သးဖးက့ၤအကတၢၢ်တမံၤဒီး ပစံးဘျုးက့ၤဒီးလၢ ပှၤဂီၢ်မုၢ်န့ၣ်, ပှၤမၤတၢ်ကစီၣ်န့ၣ်, ပှၤသူၣ်ဝံၣ်သးဆၢန့ၣ်, ပှၤကွဲးလံာ်ကွဲးလဲၢ်န့ၣ်, လၢတၢ်န့ၣ်အဃိ ပစံးဘျုးပှၤကိးဂၤဒဲး တုၤလီၤဃုာ်လၢကီၢ်သူလ့ၤတဘ့ၣ်နီၤ. လၢတၢ်န့ၣ်အဃိ နဆ့ကျိးယၤမ့ၢ်န့ၢ်ဒီးဝံသးစူၤနီၤ, ဝဲယကမၤက့ၤဘုတၢ်တနွံတၢ်ခံနွံပှ့ၤနီၤ. ပကူးဘုဝံၤတလီၢ်လံ, အိၣ်ဒီးခံလီၢ်ဒံး, ပကူးမ့ၢ်ခံလီၢ်လံ ပဘၣ်ဖီၣ်ဒီးနီၤ. ဖီၣ်ဝံၤမးမ့ၢ်လီၤဟိဘျီဒီး နကသ့ၣ်ညါတိာ်ဒိၣ်ကယၤကစ့လီၤနီၤ. လၢတၢ်န့ၣ်အဃိ ယွၤလၢအမူအဂၤ ကဆိၣ်ဂ့ၤယပှၤကလုာ် ယပှၤကညီ အိၣ်ဒီးတၢ်ဃူတၢ်ဖိး, အိၣ်ဒီးတၢ်အဲၣ်တၢ်ကွံ, အီၣ်ဃဲမ့ၢ်ဂ့ၤ ဘၣ်သီခါမ့ၢ်ဂ့ၤ ဘၣ်ယွၤမ့ၢ်ဂ့ၤ ကညီသွံၣ်ဒုး ကဘၣ်ဒုးန့ၢ်ထံတစဲးကါနီၤ. လၢတၢ်န့ၣ်အဃိ မ့ၢ်ပှၤမၤလီၤမုၢ်လီၤဖးပှၤဒီး တၢ်ဂၤဟုၣ် တၢ်ဘူၣ်တၢ်ဘါ တၢ်ကနၣ်ညီတဂ့ၤန့ၣ် ဝံသးစူၤအိၣ်တမံၤဒံးနၤ မ့ၢ် my God bless papa မ့ၢ်ကစၢ်ယွၤဆိၣ်ဂ့ၤနီၤ. Good night papa မ့ၢ်ကစၢ်ယွၤဆိၣ်ဂ့ၤနီၤ. Okay, we love Karen မ့ၢ်လီၤအဲၣ်ဂ့ၤလဲၣ်နီၤ ကစၢ်ယွၤကဆိၣ်ဂ့ၤနၤနီၤ. တၢ်ဂၤအကတၢၢ်တမံၤယနၢ်ဟူလၢ မဟါမုၢ်နၤခါန့ၣ် မဟါမုၢ်နၤခါပှၤတဲဝဲဒၣ် သုးခိၣ်ဖံစံအသုးခိၣ်တဂၤ တဲဝဲဒၣ် ပှၤစုနၢသၢဘိ တၢ်လဲၤမၤသံ သုးခိၣ်တဂၤအံၤအမါ တၢ်ကဲပှၤကညီ ယဲယတသ့ၣ်ညါတၢ်ဘၣ် ယနၢ်တပၢၢ်တလၢာ်ဘၣ် ယသ့ၣ်ညါတလၢာ်ဘၣ် ဒီပုၢ်ဒီဝဲၢ်ဧၢ ပှၤကညီမ့ၢ်သံဖဲလဲၣ်ဂၤလဲၣ်န့ၣ် ယသးဘၣ်ဒိဒီးယသးဘၣ်ထံးလီၤနီၤ. လၢတၢ်အံၤန့ၣ် ပှၤစုနၢသၢဘိဒူၣ် ပတသ့ၣ်ညါဘၣ် မၤဖဲလဲၣ်ဒူၣ်ဖဲလဲၣ်ဒူၣ် လၢတၢ်န့ၣ်အဃိဒီးသုးခိၣ်ဖံစံဒီး ယကတဲလၢသုးခိၣ်ဖံစံတဝံၤနီၤ သုးခိၣ်ဖံစံဧၢ တၢ်ဂၤဟုၣ် ယဘၣ်သးတဲနၤလၢကညီခဲလၢာ်အဂီၢ်နီၤ ပသးဟးဂီၤဃုာ်ဒီးနၤနီၤ လၢတၢ်သံတၢ်ပှၢ်အခါဒ်အံၤဒီး တၢ်ဒုးတၢ်ယၤအခါဒ်အံၤဒီး ပတတုၤတၢ်သဘျ့ဒံးဘၣ်ဒီး နတၢ်ပိာ်မုၣ်ပှၢ်ဘၣ်က့ၤဘၣ်နတၢ်ဖးဆူၣ်သးနီၤ မ့ၢ်လီၤလၢနတဲပှၤခးနမၤန့ၣ် ပတသ့ၣ်ညါဘၣ် ပှၤဖဲလဲၣ်ဖဲလဲၣ်နီၤ မ့ၢ်တမံၤဂ့ၤမံၤဂ့ၤဒီး တဲနၢ်ပၢၢ်လိာ်သး တၢ်ဒိၣ်ဒီးပမၤလီၤဆံး တၢ်ဆံးဒီးပမၤလီၤမၢ် တဲနၢ်ပၢၢ်လိာ်က့ၤသးနီၤ ခံမံၤတမံၤဒီး ပှၤလၢအမၤတၢ်ကျါဒီး ပနၢ်တပၢၢ်ဘၣ်မး အသ့ၣ်ညါဝဲအါထီၣ်ပှၤ သ့ၣ်ညါဝဲစှၤထီၣ်ပှၤ ပတသ့ၣ်ညါမ့ၢ်ခီဒီး တမံၤဂ့ၤတမံၤဒီး ဆူလၢကတုၤလၢပှၤကညီတဂၤ ကတုၤလၢတၢ်သံတၢ်ပှၢ်န့ၣ်ဒီး ပဘၣ်ကွၢ်ထံကွၢ်ဆးန့ၣ် လၢတၢ်န့ၣ်အဃိ ယဘၣ်သးတဲက့ၤ သုးခိၣ်သုးနၢ်ယမိၢ်ယပၢ်လၢပှၤကဖးဒိၣ်ဖးလံၤလၢ်န့ၣ်နီၤ ဖုကၠီနံမ့ၢ်ဂ့ၤ ဖုဘီကၠီမ့ၢ်ဂ့ၤ သုးခိၣ်နဒါမ့ၢ်ဂ့ၤ သုးခိၣ်ကၠီစဲးမ့ၢ်ဂ့ၤ သုးခိၣ်ဘိးဘံၣ်မ့ၢ်ဂ့ၤ သုးခိၣ်စါအီမ့ၢ်ဂ့ၤဒီး ယဘၣ်သးလၢ နကကျဲၤဃူကျဲၤဖိးက့ၤဒ်လၢပှၤဒူၣ်န့ၣ် ဒ်သိးတၢ်ဃူတၢ်ဖိးကဟးက့ၤချ့ချ့နီၤ ပျၢ်လီၤပတၢ်ကမၣ်ချ့ချ့ဒ်သိး နသးမ့ၢ်ဆါ ပျၢ်လီၤပတၢ်ကမၣ်မ့ၢ်တကဲဘၣ်န့ၣ်န့ၣ် နီၣ်ဘၣ်လၢပှၤမၤအၢမၤသီပှၤကညီန့ၣ်နီၤ ဖီၣ်ဃာ်ပှၤမၤ မံၤဃုာ်ပှၤမၤ မၢပှၤဝၤကွၢ်ဒီး မ့ၢ်ဝံၤမၢပှၤပၢ်ခူၣ်လီၤအံၤပှၤဖိပူၤ ဟဲဃဲ မၢပှၤပၢ်န့ၣ် ကးဘၢပှၤဖိကမူၤဒံး ဒီပုၢ်ဒီဝဲၢ်ဧၢ ပှၤမၤပှၤမီၢ်အံၤန့ၣ် တဆါဒံးအီၤ လၢတၢ်န့ၣ်အဃိန့ၣ် ပကအိၣ်ဃူပဒုၣ်ပဒါဒံးအီၤ ပှၤဖဲလဲၣ်တဂၤလဲၣ်လၢအိၣ်ဃူဒုၣ်ဒါ ပှၤဖဲလဲၣ်တဂၤလဲၣ်လၢရ့လိာ်သးဒီးဒုၣ်ဒါတုၤလၢအပှၤကလုာ်ကဘၣ်လီၤကဲကုၢ်န့ၣ် တတြၢၤအိၣ်မူလၢခိၣ်ချၢဃံလၢၤဘၣ် ယဘၣ်သးတဲယၤန့ၣ်နီၤ လၢအကတၢၢ် မ်ယွၤလၢအမူကဆိၣ်ဂ့ၤဒီပုၢ်ဒီဝဲၢ်ကိးဂၤဒဲး ขอบคุณและสวัสดีครับ တၢ်ဘျုးနီၤ.